ကဲ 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 ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ဖိကိးဂၤနီၤ, တနံၤအံၤနီၤ ယကဟဲဝဲတဲပၠးစၢၤနသုကဒီး တၢ်ကစီၣ်ဖိ ကိၢ်ကိၢ်လၢၤလၢၤတယုၢ်နီၤ. တၢ်ကစီၣ်ဖိတယုၢ်အံၤ ဘၣ်ဃးဒီး မ့ၢ်လပး တၢ်ဒုးနီၤ, တနံၤညါအံၤတၢ်ဒုးဆူၣ်ဝဲဒၣ်ဒိၣ်မးအဂ့ၢ်နီၤ. ကဲ ကဲ ဒီပုၢ်ဒီဝဲၢ် တနံၤညါအံၤနီၤ လါ December ထီၣ် 5 သီဒီးလံနီၤ, 2025 နီၤ. ပသ့ၣ်ညါဘၣ်လၢနီၤ တနံၤအံၤနီၤ ကီၢ်ပယီၤဒီးယိၤကီၢ်ဆၢနီၤ မြဝတီနီၤ ရမတံဝ့ၢ်တၢ်ပၢ ကလံၤထံးတကပၤနီၤ, တနံၤညါအံၤ တၢ်လီၢ်လၢမ့ၢ်ဝဲဒၣ်မ့ၢ်လပးနီၤ ဝ့ၢ်တၢ်ပၢအခိၣ်ဃၢၤန့ၣ်နီၤ ပသ့ၣ်ညါဘၣ်လၢနီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်ဒီး ပယီၤသုး တၢ်ဒုးဆူၣ်ဝဲဒၣ်ဒိၣ်မးအဂ့ၢ်န့ၣ် ပသ့ၣ်ညါဘၣ်အီၤဖဲတနံၤအံၤ လါ December 5 သီနီၤ တၢ်ဒုးဆူၣ်ဝဲဒီတနံၤအဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤနီၤ. ခီဖျိလၢနီၤ ပယီၤသ့ၣ်တဖၣ်နီၤ ဟဲမၤဝဲတၢ်ထီၣ်ဒုးအပှၤနီၣ်ဂံၢ်ဒုးအါမးနီၤ, အဝဲခွဲးလီၤဝဲသးသုးကျိၤခံကျိၤနီၤ မၤဝဲဒၣ်တၢ်ထီၣ်ဒုးအဃိ တနံၤအံၤနီၤ ပသ့ၣ်ညါဘၣ်လၢ တၢ်ဒုးဒုးဆူၣ်ဝဲဒၣ်ဒိၣ်မးနီၤ. ဒီးဖဲတၢ်ဒုးဘၣ်ဝဲဒၣ်အဆၢကတီၢ်နီၤ ပသ့ၣ်ညါလၢ တၢ်ဒုးဒုးစးလၢမုၢ်ဟါခီန့ၣ် တုၤလၢမုၢ်ဟါလံတပတုာ်ဒံးဘၣ်နီၤ, တၢ်ဒုးဆူၣ်ဝဲဒၣ်ဒိၣ်မး. ပသ့ၣ်ညါဘၣ်လၢနီၤ ဖဲတၢ်ဒုးကဲထီၣ်ဝဲ တၢ်ခးလိာ်သးဝဲဒၣ်အဆၢကတီၢ်န့ၣ်နီၤ, လၢပယီၤတပၤခးကျိဖးဒိၣ်န့ၣ်နီၤ, ကျိဖးဒိၣ်ဟဲလီၤတဲာ်ဝဲဒၣ်လၢယိၤကီၢ်တကပၤနီၤ, ဒီး ဘၣ်ဝဲဒၣ်ယိၤအထံဖိကီၢ်ဖိပိာ်ခွါခံဂၤနီၤ အသးနံၣ်အိၣ်ဝဲဒၣ်လၢ 60 ဃၣ်ဃၣ်လံနီၤ, ဘၣ်ဒိဝဲဒၣ်နးနးကလဲာ်အဂ့ၢ်န့ၣ် ယိၤ သုကထံၣ်ဒီးသ့ၣ်ညါဘၣ်လီၤနီၤ, ယိၤဒုးပာ်ဖျါထီၣ်ဝဲနီၤ လၢ social media အိၣ်ဒီဒူၣ်ညါနီၤ. လၢတၢ်န့ၣ်အဃိသတးန့ၣ်နီၤ ခီဖျိလၢ တၢ်ဒုးဆူၣ်ဝဲဒၣ်လၢပယီၤဒီး KNLA သုးပာ်ဖှိၣ် ဘၢၣ်စၢၤခံခီယၢ်ပၤလၢတနံၤအံၤနီၤ လါ December 5 သီအံၤန့ၣ်အဃိန့ၣ်နီၤ လၢ တၢ်ဒုး ဖဲတၢ်ဒုးနီၤ သုသ့ၣ်ခးသး တၢ်ဒုးဆူၣ်ဆၢကတီၢ်ပယီၤလၢ ပယီၤကီၢ်တပၤနီၤ ခးကျိလီၤတဲာ်ဝဲဒၣ်ဆူ ယိၤကီၢ်ပူၤတပၤအဃိန့ၣ်နီၤ လၢယိၤသုးတကပၤနီၤ မၤဃံးထီၣ်ဝဲဒၣ် ထံဆၢကီၢ်ဆၢတၢ်အိၣ်သးဒီးခဲခါအံၤန့ၣ်နီၤ ခီဖျိလၢကျိဖးဒိၣ်ဟဲလီၤတဲာ်ဘၣ် အဝဲသ့ၣ်အပှၤထံဖိကီၢ်ဖိခံဂၤနီၤ နးနးကလဲာ်အဃိသတးန့ၣ်နီၤ လၢယိၤသုးတကပၤပသ့ၣ်ညါနီၤ က့ၤခးစၢဃီၤဝဲဒၣ်ကျိ မ့ၣ်ပိၢ်နီၤ ကျိဖးဒိၣ် ဟ့ၣ်ဒုးပလီၢ်ဝဲဒၣ် အဝဲဒၣ် ပယီၤ လၢပယီၤသုးတကပၤန့ၣ် အိၣ်ဝဲဒၣ်အဂ့ၢ်န့ၣ် ပသ့ၣ်ညါဘၣ်အီၤစ့ၢ်ကီးန့ၣ်လီၤနီၤ. တကးဒံးဘၣ်နီၤ တၢ်လီၢ်လၢအမ့ၢ်ဝဲဒၣ်မ့ၢ်လပးနီၤ တၢ်ပၢလၢ DKBA နီၤ အဝဲဒၣ် ပသ့ၣ်ညါဘၣ်လၢ DK စးထီၣ်မ့ၢ်လၢအပူၤကွံာ်နီၤ သုထံၣ်ဒီးသ့ၣ်ညါဘၣ်လီၤနီၤ လၢအပူၤကွံာ်နီၤ တစ့ဖိနီၤ လၢခံနွံသၢနွံလံဧါန့ၣ်နီၤ ခီဖျိလၢ KNU သ့ၣ်တဖၣ်နီၤ နုာ်လီၤ အဝဲဒၣ်ဖီၣ်ဝဲဒၣ် DK ပှၤဒီး နုာ်လီၤဖီၣ်ဒီးပၢဝဲဒၣ်မ့ၢ်လပးနီၤ ကၠါဖၠး ပှၤလံၣ်အီၣ်လီတၢ်တၢ်လီၢ်ဝံၤအလီၢ်ခံန့ၣ်နီၤ ပသ့ၣ်ညါဘၣ်လၢနီၤ အဝဲဒၣ်လၢမြဝတီမ့ၢ်နီၤ ရွှေကုက္ကိုသ့ၣ်တဖၣ်မ့ၢ်နီၤ အဝဲဒၣ် ခီဖျိလၢ KNU သ့ၣ်တဖၣ်န့ၣ်နီၤ ဃ့ထီၣ်ဝဲဒၣ် လၢတၢ်ကဒုးဒီးမၤလီၤပှီၢ်ကွံာ်ဝဲ အဝဲဒၣ်ကၠါဖၠးအီၤလၢတၢ်လံၣ်တၢ်လီတဖၣ်အဂီၢ်န့ၣ်နီၤ ကွဲးဝဲဒၣ်မုာ်ဝဲဒၣ်ထံဒိၣ်ကီၢ်လဲၢ်လၢကပာ်ဖှိၣ်မၤသကိးတၢ်လၢအဆိအချ့န့ၣ် ပထံၣ်နီၤ ပသ့ၣ်ညါဘၣ်စ့ၢ်ကီးလီၤ လၢတၢ်ကလုၢ်ဃိသးန့ၣ်နီၤ လၢပယီၤတကပၤစ့ၢ်ကီးနီၤ ပယီၤသုးမီၤစိရိၤကပၤစ့ၢ်ကီး ပာ်ဖှိၣ်နီၤ အဝဲ ဒီး BGF နီၤ ပယီၤသုးဒီး BGF သ့ၣ်တဖၣ်နီၤ ပာ်ဖှိၣ်ထီၣ်သးဒီး နုာ်လီၤဟးလူၤဖီၣ်ဝဲဒၣ် တၢ်လၢမြဝတီပူၤမ့ၢ်ဂ့ၤနီၤ ဒီးလၢ ရွှေကုက္ကို နုာ်လီၤဖီၣ်ဝဲဒၣ်ပှၤ တရူးဖိ မၤဝဲဒၣ်ကၠါဖၠးသ့ၣ်တဖၣ်ဒီး ဟးဒိဝဲတၢ်ဂီၤမူတကးဒံးဘၣ် ပသုကထံၣ်လၢသုမဲာ်လီၤဒီးနီၤ စးထီၣ်ဖဲနီၤ အဝဲဒၣ် ကီၢ်အမဲရကၤနီၤ ထုးထီၣ်ပာ်ဖျါဝဲဒၣ်လၢနီၤ တၢ်ကမၤလီၤမၢ်ကွံာ်ဝဲဒၣ် ကၠါဖၠးအီၤလၢ တၢ်လံၣ်တၢ်လီအံၤသ့ၣ်တဖၣ်နီၤ အဝဲ ဝံၤအလီၢ်ခံန့ၣ်နီၤ လၢပယီၤသုးတကပၤစ့ၢ်ကီးနီၤ ဟူးဂဲၤထီၣ်ဝဲဒၣ်ဒီး ပာ်ဖှိၣ်လိာ်သးစုဒီး BGF ဒီး သ့ၣ်ညါဘၣ်လီၤနီၤ ဟးနုာ်လီၤဟးလူၤဖီၣ်ဝဲဒၣ် ပှၤတရူးဖိ ပှၤလံၣ်အီၣ်လီတၢ်ဖိ ပှၤမၤတၢ်ဖိတဖၣ်နီၤ လၢမြဝတီပူၤ ဒီးတကးဒံးဘၣ်လၢရွှေကုက္ကိုတဖၣ် ဖဲမဟါဂီၤတသီခံသီန့ၣ် ပထံၣ်ဘၣ်လၢ BGF သ့ၣ်နၤနီၤ မၤလီၤပှီၢ်ဝဲဒၣ် အီၣ်လဲၣ် တၢ်လံၣ်တၢ်လီနီၤ, လၢအအိၣ်လၢဆွ့ၣ်ကိၣ်ကိးပူၤ တၢး 12 ကထးနီၤ, တၢးဖးဒိၣ်သ့ၣ်တဖၣ်နီၤ, ပအိၣ်ထီၣ်မးလီၤပှီၢ်ဝဲဒၣ် ပအိၣ်တထြၢနီၤ, သုကထံၣ်ဒီးသ့ၣ်ညါဘၣ်လီၤနီၤ. တၢ်ဂီၤသ့ၣ်တဖၣ်န့ၣ် ရၤလီၤဝဲသးလၢ social media ပူၤဒီဒူၣ်ညါနီၤ. ဒီးသုကထံၣ်ဘၣ်လီၤနီၤ. လၢတၢ်န့ၣ်အဃိန့ၣ် တကးဒံးဘၣ် ဖဲသုသ့ၣ်မၤပိၢ်ထီၣ်ဒီးမၤဟးဂီၤကွံာ်ဝဲတၢ်သူၣ်ထီၣ်နီၤ လၢမၠၣ်ဝတံၤဆွ့ၣ်ကိၣ်ကိးသ့ၣ်တဖၣ်အံၤနီၤ, အဆၢကတီၢ်န့ၣ် ပှၤတရူးဖိ ဒီးထံဂုၤကီၢ်ဂၤဖိ ပှၤလံၣ်အီၣ်လီတၢ် ပှၤမၤကၠါဖၠၣ်ဖိသ့ၣ်တဖၣ်န့ၣ်နီၤ, စံၣ်မှံဟးဖျိး ဟးစံၣ်တမှံဝဲ နီၤ, စံၣ်ဖျိးလၢယိၤကီၢ်တနီၤ လၢထံဆၢကီၢ်ဆၢတနီၤနီၤ, တကးဒံးဘၣ် မ့မ့ၢ်လၢနီၤ ပှၤဒိၣ်ကျိၣ်ဒိၣ်စ့နီၤ, ပှၤတရူး ပှၤမၤအီၣ်လဲၣ်တၢ်လံၣ်တၢ်လီဖိတဖၣ်နီၤ, လၢအဒိၣ်ကျိၣ်ဒိၣ်စ့လၢအခိၣ်ဒိၣ်တဖၣ်အီၤဒုန့ၣ်နီၤ, ပသ့ၣ်ညါဘၣ်လၢနီၤ, သုးခိၣ် BGF နီၤ, အသုးခိၣ်တ့ဝ့အပှၤနီၤ, အဝဲဒၣ်ကိးသုသ့ၣ်ဝဲန့ၣ် ဆှၢခူသူၣ်ဆှၢတလၢဝဲသုသ့ၣ်နီၤ, ဆူတၢ်လီၢ်အဂၤအဂ့ၢ်န့ၣ် လီၢ်ကဝီၤဖိတဖၣ် စံးတဲဝဲဒီးပသ့ၣ်ညါဘၣ်စ့ၢ်ကီးန့ၣ်လီၤနီၤ. က့ၤဆှၢဝဲဖဲလဲၣ်န့ၣ် တဲဝဲဒၣ်သုသ့ၣ်တဖၣ်န့ၣ် က့ၤဆှၢဝဲဆူနီၤ, BGF နီၤ, ဗိုလ်တေဝင်း အဝဲအတၢ်ပၢတၢ်လီၢ်နီၤ, ခီပညီအတၢ်နဲၣ်န့ၣ် အတၢ်ပၢတၢ်လီၢ်လၢမ့ၢ်ဝဲလၢသ့ၣ်ကတ့ၤတၢ်လီၢ် ဖဲ BGF သုးစခါတၢ်လီၢ်တဖၣ်န့ၣ်နီၤ, ပသ့ၣ်ညါဘၣ်လၢနီၤ, က့ၤကိးဝဲဒၣ်ဒီးက့ၤဆှၢတလၢဝဲဒၣ် တရူးပှၤမၤကၠါဖၠၣ် ပှၤလံၣ်အီၣ်လီတၢ်ဖိ ခိၣ်နၢ်လၢအဒိၣ်ထီသ့ၣ်တဖၣ် ဆူအသုသ့ၣ်တဖၣ်ဖဲအတၢ်လီၢ်လၢ BGF သုးကလၢၤတၢ်လီၢ်တတီၤလၢအမ့ၢ်ဝဲနီၤ, ဖဲအပၢဆှၢတၢ်လီၢ်တတီၤမ့ၢ်လၢဖဲသ့ၣ်ကတ့ၤတၢ်လီၢ်န့ၣ်လီၤ. အဂ့ၢ်န့ၣ် ပသ့ၣ်ညါဘၣ်အီၤစ့ၢ်ကီးန့ၣ်လီၤနီၤ. လၢတၢ်န့ၣ်အဃိသတးန့ၣ်နီၤ, လီၤဆီဒၣ်တၢ်ဖဲတနံၤညါအံၤနီၤ, လါ December နီၤ, လါ December 5 သီနံၤအံၤနီၤ, စးထီၣ်ဖဲမုၢ်အီၤဆၢကတီၢ်န့ၣ်နီၤ, ဒီးတုၤလၢ ဒီတနံၤညါန့ၣ် ပသ့ၣ်ညါဘၣ်လၢနီၤ, အဝဲ မ့ၢ်လပာ် ဝ့ၢ်ဃိၣ်ဃၢၤသဝီနီၤ, မ့ၢ်လပာ်တၢ်လီၢ်နီၤ, ဝ့ၢ်ဃိၣ်ဃၢၤန့ၣ် တၢ်လီၢ်ဃိၣ်ဃၢၤန့ၣ်နီၤ, မ့ၢ်လပာ်တၢ်လီၢ်ဃိၣ်ဃၢၤန့ၣ် ဖဲတနံၤညါအံၤန့ၣ်နီၤ, အဝဲလၢပယီၤသုးဒီး KNLA သုးပာ်ဖှိၣ်ခံခီခံကပၤအဘၢၣ်စၢၤန့ၣ် တၢ်ဒိးဆူၣ်ဝဲဒၣ်ဒီတနံၤကျၢၤအဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤနီၤ. ကဲနီၤ ဒီပုၢ်ဒီဝဲၢ်, အဝဲ တၢ်ဒိးဒုးဆူၣ်ဒိၣ်မးနီၤ, တကးဒံးဘၣ်လၢ ပသ့ၣ်ညါဘၣ်စ့ၢ်ကီးတနံၤညါအံၤလီၤနီၤ, လၢကီးကရံးတပၤသ့ၣ်ကီး တၢ်ဒိးဆူၣ်ဝဲဒၣ်ဒီတနံၤန့ၣ်လီၤနီၤ. သုထံၣ်ဘၣ်လီၤနီၤ, လၢအမ့ၢ်ဝဲနီၤ, သုးခိၣ်ဆူဖိတဂၤန့ၣ် အဝဲအသုးကျိၤသ့ၣ်ကီးနီၤ, အဝဲတၢ်ဒိးဆူၣ်ဝဲဒၣ်ကိးမုၢ်နံၤဒဲးစ့ၢ်ကီးန့ၣ်လီၤနီၤ. မ်နသုကသ့ၣ်နီၣ်ဘၣ်ဝဲသ့ၣ်လၢတၢ်ထုကဖၣ်ကိးဂၤဒဲးနီၤ, ဒ်သိးဒီး ကအိၣ်ဒီးတၢ်မၤနၢၤ ကပူၤဖျဲးဘၣ်ဒီး ဒုၣ်ဒါနီၤ ကျိချံပှၤသၣ် ကိးဂၤဒဲးဒီးဃုာ်ဒီးအပှၤသုးဖိနီၤ. တၢ်ဃိသတးန့ၣ် တနံၤညါဒ်သုလီၤဆီဒၣ်တၢ်လၢ မ့ၢ်လပာ်အဝဲ တၢ်လီၢ်ဃိၣ်ဃၢၤဒုး တၢ်ဒုးဆူၣ်ဝဲဒၣ်ဒီနံၤလီၤနီၤ. ကျိချံဒ်သီၣ်ဖိတခြၢးတၢ်ဒုးဒုး ပှၤခးလိာ်သးဒ်ကျိဖးဒိၣ်ဒုးနီၤ, သုကထံၣ်ဘၣ်လီၤနီၤ, ရၤလီၤသး social media ပူၤနီၤ. ဒီးတၢ်ဒုးဒုးဆူၣ်ဝဲဒၣ်ဒီးပိၢ်တခြၢးဒီနံၤနီၤ, တၢ်ဒုးဒုးဆူၣ်ဝဲဒိၣ်မးနီၤ, ဒီးကီၢ်ကရံးတပၤစ့ၢ်ကီးနီၤ. တၢ်ဃိသတးန့ၣ်နီၤ အဝဲဒၣ်တၢ်အိၣ်သးဒုးနီၤ ဆူၣ်ဆူၣ်ကိၢ်ကိၢ်လၢၤလၢၤ ကိးမုၢ်နံၤဒဲးဃၣ်ဃၣ်န့ၣ်လီၤနီၤ. ကဲ ဒီပုၢ်ဒီဝဲၢ် တၢ်ကစီၣ်ဖိဒုး ကအိၣ်ဒၣ်ထဲလီၤနီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤနီၤ.